Hello သမူသကိးသ့ၣ်တဖၣ်ကိးဒံနီၢ်ဂၤဒဲး, မဟါယတဲလီၤတၢ်ကစီၣ်ဘၣ်ဃးဒီးပယီၤအဂ့ၢ်အကျိၤ, ယတဲလၢပှၤကညီကျိာ်ဝံၤဘျီန့ၣ် ယတဲကဒီးလၢယိၤကျိာ်, ယဆၢမုၢ်လၢ်လၢယိၤသ့ၣ်တဖၣ်မ့ၢ်ဟဲနုာ်လီၤကွၢ်ဘၣ် ယတၢ်ဂ့ၢ် ယတၢ်ကစီၣ်သ့ၣ်တဖၣ်ဒီးကနၢ်ပၢၢ်ဝဲဒၣ်စ့ၢ်ကီးနီၤ. ဘၣ်ဆၣ်သနာ်က့တနံၤညါအံၤန့ၣ် ယတတဲတၢ်ဂ့ၢ်သ့ၣ်တဖၣ်န့ၣ်ဘၣ်, ယကဟဲတဲတၢ်ဂ့ၢ်လၢအဂၤတခါ, တၢ်ဂ့ၢ်လၢပှၤကိးဝဲဒၣ်ပှၤမံၤပှၤသၣ်လၢလံာ်စီဆှံပူၤ, ဒ်သိးဒီးစီၤမိၤၡ့, ဒ်သိးဒီးစီၤအ့လံယၤ, စီၤယိၤနါ, စီၤနိအၤ, စီၤစဲမယၢၤ, စီၤစံၡိၣ် မဒုမတၤသ့ၣ်တဖၣ်န့ၣ် အဂ့ၢ်အကျိၤ, ပထံၣ်ဘၣ်လၢပှၤခရံာ်ဖိန့ၣ် အါဒၣ်တၢ်တက့ၢ်န့ၣ် အဝံသးစူၤ တနီၤနီၤယုၢ်န့ၢ်အဖိအလံၤမံၤလၢလံာ်စီဆှံပူၤ, ဘၣ်မနုၤအဃိသတးလဲၣ်, ဆၢမုၢ်လၢ်ဝဲဒၣ်လၢအဖိအလံၤန့ၣ် ကလီၤဂာ်ဒ်သိးဒီး ပှၤမံၤအကစၢ်လၢလံာ်စီဆှံပူၤန့ၣ်သ့ၣ်န့ၣ်, ဆၢမုၢ်လၢ်ဝဲဒၣ်ကန့ၣ်န့ၣ်, ဒ်သိးဒီးစီၤမိၤၡ့, စီၤမိၤၡ့န့ၣ် ယတဲနၤပှၤယုၢ်န့ၢ်ပှၤဖိပှၤမံၤရးမး အိၣ်တဂၤယတဲနၤ, အမံၤလၢစီၤမိၤၡ့, အမါလဲၤကိးဃါဝဲလၢပှၤဒၢးခီၣ်ထံးန့ၣ်, စီၤမိၤၡ့ဧၢ, နယူၢ်တံၢ်လီၤသံဒီနံၤဒီနံၤကျါန့ၣ် တဘျဲဘၣ်နၤဒီးယၤ နအီၣ်လၢမုၢ်ဂီၤလံန့ၣ်, အီၣ်သံလီၤကွံာ်နသးန့ၣ်, အီၣ်လဲၤလူၤဖဲန့ၣ်န့ၣ် အဟဲက့ၤလၢဟံၣ်ဟဲက့ၤလၢဃီတဂ့ၤ. အမါလဲၤကိးဃါဝဲလၢပှၤဒၢးဖီလာ်န့ၣ် စီၤမိၤၡ့ဟဲက့ၤလီၤ ထံကၤမးတသီၣ်လၢၤဘၣ်, ဟဲက့ၤလီၤလီၤလၢကလီၤတဲာ်ဒီးလၢပှၤဃီလိာ်သ့ၣ်ပာ်လီၤတၢ်မူသံလီၤဘျးလီၤဘျဲဃီလံ, ဒီးတမူဒီးတကိးဆၢညါန့ၣ် တပျၢ်ညါန့ၣ် သံးကစၢ်ဒူၣ်န့ၣ် ယူၢ်လီၤက့ၤသံး မၤသးကတံာ်ညီအကိာ်ဘိန့ၣ် တၢ်အဝဲမိၤၡ့အမါလဲၤကိးပသူတၢ်လၢဒၢးဖီလာ်, မိၤၡ့ဟဲက့ၤလီၤထံၣ်န့ၣ် မူလီၤဘျးမူလီၤဘျဲ ဟဲက့ၤကျဲမုၢ်တဘိပီၤတဂၤတဲနၤ တပျၢ်ညါန့ၣ် နမါပိာ်က့ၤအခံတဘူၣ်ထီၣ်ထီၣ်လၢၤဘၣ်ခီအံၤ, အမါနမဲာ်ဆှးယံၤနၤ မ့ၢ်တဲလိၤဘၣ် ဟဲက့ၤကိးဒၣ်ဝၤမူသံတဂၤ, ဟဲက့ၤကျဲတဘိန့ၣ် ပိာ်တဂၤန့ၣ် တဲနၤတလိၤတဆှီလၢၤဘၣ် ဟီၣ်ခိၣ်ခုၣ်ကးလူၢ်လၢကျဲမုၢ်ခိၣ်န့ၣ်, မ့ၢ်ဝံၤဘျီဒၣ် ဆွံၣ်တစဲးန့ၣ် ထံၣ်ဒီးတၢ်ဆွံၣ်မီၤတၢ်လူၢ်ဒီးထံၣ်န့ၣ်, မ့ၢ်တၢ်ဂ့ၤလၢ အဝဲန့ၣ်စီၤမိၤၡ့လၢဟီၣ်ခိၣ်အတၢ်အိၣ်မူယတဲနၤ, တလိၤလိာ်သးဒီးစီၤမိၤၡ့လၢလံာ်စီဆှံပူၤဘၣ်. စီၤမိၤၡ့လၢလံာ်စီဆှံပူၤန့ၣ် မ့ၢ်ပှၤလၢအိၣ်ဒီးတၢ်သူၣ်စူၤသးစူၤ ပၢဆှၢယွၤပှၤဂီၢ်မုၢ်တဲနၤ, မၤဝဲဒၣ်လၢတၢ်ဝံသးစူၤပူၤန့ၣ်, တုၤလၢတၢ်ဖံးတၢ်မၤန့ၣ် ဝံၤဝဲဒၣ်တစုန့ၣ် တၢ်ဃိသးန့ၣ်နီၤ အဝဲန့ၣ်ဂ့ၤဒိၣ်မး ဘၣ်ဆၣ်သနာ်က့ဒီး အဝဲဒၣ်ပမိၤၡ့လၢဟီၣ်ခိၣ်တဂၤန့ၣ် တၢ်ပှၤမူသံလီၤဘျးလီၤဘျဲ ယတဲနၤ ဆ့ကၤမ့ၢ်သးပ့ၤနီၣ်တ့ၢ်ဖဲလဲၣ်မး တိၢ်ဝဲဒၣ်တန့ၢ် လဲၤဘ့ၣ်လီၤတ့ၢ်ဖဲလဲၣ် မ့ၢ်အိၣ်တ့ၢ်လၢတကိးဟံၣ် အမဲာ်လီၤတဲာ်လၢကျဲ အမ့ၢ်လဲၤပာ်ဝဲဒၣ်ဖဲလဲၣ်တီၤလဲၣ်သ့ၣ်ညါဘၣ်န့ၣ် တၢ်ဃိအမါဘၣ်လဲၤကိးကဒါက့ၤအီၤန့ၣ် သုတဲနၤ အဝဲန့ၣ်မိၤၡ့ အဝဲန့ၣ်ပှၤမံၤလၢလံာ်စီဆှံပူၤ မ့ၢ်ဘျီန့ၣ်နီၤ စီၤနိအၤ ပကတဲဘၣ်လၢပှၤလၢအမံၤလၢစီၤနိအၤအဂ့ၢ်ကဲဝဲ ပှၤတဲဝဲတၢ်လၢစီၤနိအၤတဂၤန့ၣ် ပှၤမံၤသါလၢပိာ်မုၣ်ဃီတဟု ပှၤတဂၤဧၢ, ပှၤပိာ်မုၣ်အိၣ်ဘူးဒီးန့ၣ် တကဲထီၣ်ဘၣ်ပှၤဝဲန့ၣ်, အဝဲန့ၣ် မဲာ်ကလံၣ်တခီနၣ်ရံၣ် ပှၤဝဲန့ၣ် ဘုးတၢ်ချုး တဲဝဲဒၣ် ဒီးစီၤနိအၤ အစုချ့မး ဒီးမံၤသါဒိၣ်မး, တၢ်ဃိသတးဒီး ယတဲနၤ နဘၣ်ပျီသူၣ်ပျီသး ပှၤကန့ၣ်န့ၣ်အိၣ်အီၤ ပှၤကညီလၢမၤသးစုဖျဲးစုချ့ ပှၤကညီလၢ တုၤထီၣ်ထီၣ်ဘးကန့ၣ်မ့ၢ်န့ၣ်, အဃိသတးဒီးန့ၣ် အဝဲန့ၣ်စီၤနိအၤလၢဟီၣ်ခိၣ်, ဒီးမ့မ့ၢ်စီၤနိအၤလၢလံာ်စီဆှံပူၤ တလိၣ်တဲအါ ပှၤတၢ်ဒိကနၣ်ထူကလုၢ်ယွၤကလုၢ် ကစၢ်ယွၤမၢလဲၤတ့ထီၣ်ကဘီလၢကစၢၢ်ခိၣ် ဒီးတၢ်ဘၣ်ဝဲဒၣ်လၢပှၤဝ့ၢ်ဖိကတၢ်ကလဲၤနံၤဘၣ်ဖးလဲၤအီၤက့ၤ, မၤဝဲဒၣ်ခီဖျိလၢယွၤတၢ်နဲၣ်လီၤအသိးဒီး တ့ဝဲဒၣ်တုၤလၢအကဲထီၣ်န့ၣ်, ဒီးမ့မ့ၢ်လၢနိအၤဖဲယတဲမူကီၢ်တဂၤဒ်မ့ၢ်တၢ်ဂ့ၤဘၣ် ပှၤနမံၤသါရးမး, နဖိမုၣ်မ့ၢ်အိၣ်လၢကပၤတကဲထီၣ်ဘၣ် နမါအိၣ်လၢကပၤတကဲထီၣ်ဘၣ် ဝဲန့ၣ် ဒူၣ်တၢ်မ့ၢ်ဂ့ၤတစဲးဖိန့ၣ် ဘျးဒီးစီၤနိအၤလံဝဲန့ၣ် မ့ၢ်ဘျီန့ၣ်ဒီး ပထံၣ်ဘၣ်ဒီးပှၤမံၤလၢလံာ်စီဆှံပူၤအိၣ်ဒီဒူၣ်ဒံး, ဒ်သိးဒီးစီၤၡမူၤအ့လး, စီၤၡမူၤအ့လးန့ၣ် လၢလံာ်စီဆှံပူၤန့ၣ် မ့ၢ်ပှၤကလဲၣ် ဖိသၣ်ၡမူၤအ့လး လီၤအဲၣ်လီၤကွံဒိၣ်မး, ပှၤသးဝံၣ်ဝဲဒၣ်ကကန့ၣ်မ့ၢ်နီၤ, ဘၣ်ဆၣ်သနာ်က့ စီၤၡမူၤအ့လးလၢဟီၣ်ခိၣ်ချၢ တၢ်ပှၤကၢၣ်သံကျိသံ ပှၤဖံးတမုာ်ပှၤမၤတမုာ် တဲနၤမၤအ့န့အီၤန့ၣ် နမံဂဲၤထၢၣ်ကဘှၢသံ, ၡမူၤအ့လးဧၢ နတကျိပျုၤဘၣ်တဲ နကၢၣ်သံယၤဒ်န့ၣ်, ယမၢနသ့လီခီနတသ့ဘၣ်, ယမၢနဒုးအီၣ်ထီၣ်ဆၣ်နတဒုးအီၣ်ဘၣ်, ယမၢနလဲၤမၤန့ၢ်ထီၣ်ဆၣ်ဒီးနတမၤဘၣ်, ယမၢနဆှုၣ်တၢ်ဒီးနဆှုၣ်ဘၣ်, ယမၢနခွဲးဟံၣ်နတခွဲးဘၣ်, မံသံလီၤက့ၤနသးလၢဒၢးပူၤန့ၣ် တဲဝဲ အဃိသတးဒီးန့ၣ် ကဲထီၣ်က့ၤပတၢ်ဆိကမိၣ်တခါ အ့ဒီးတၢ်အံၤဒီး ပယုၢ်န့ၢ်က့ၤပဖိပလံၤမံၤ လၢလံာ်စီဆှံပူၤဒီး ဘၣ်ကညီဒံးဧါ, တဲဖဲလဲၣ်တဲပှၤတဂၤ ယဲဒၣ်အံၤပှၤကိးလၢ Daniel, တၢ်လၢ Daniel တၢ်လၢလံာ်စီဆှံပူၤဒီး ပှၤမိၢ်ပှၢ်နီၣ်ပှၤတဂၤ, မ့မ့ၢ် Daniel ဒ်သိးယၤတဂၤန့ၣ် နလဲၤစဲးလီၤလၢခ့ယုၢ်ကပိာ်ပူၤ ခ့ယုၢ်သးဒီလီၤလၢကၠီၣ်ဝဲန့ၣ် မုၢ်ဂီၤခီတမ့ၢ်နလဲၤဃုယၤထံၣ်လၢၤဘၣ်. တၢ်အဃိသတးန့ၣ်ဒီး တၢ်မ့ၢ်တဲလိၤလိၤန့ၣ် အခီပညီန့ၣ် ပမိၢ်ပပၢ် သ့ၣ်တဖၣ် ဆၢမုၢ်လၢ်ဝဲဒၣ် သရၣ်သမါသ့ၣ်တဖၣ်န့ၣ် ဆၢမုၢ်လၢ်ဝဲဒၣ် လၢပကကဲထီၣ်ပှၤဂ့ၤပှၤဝါဒ်သိးဒီးလံာ်စီဆှံပူၤအသိး ပှၤယုၢ်န့ၢ်ပမံၤလၢလံာ်စီဆှံပူၤန့ၣ်လီၤ. ဘၣ်ဆၣ်န့ၣ်လၢတၢ်နီၢ်ကီၢ်န့ၣ်ဒၣ် ပတၢ်အိၣ်မူအံၤ ပလူၤပှၤစီပှၤဆှံလၢလံာ်စီဆှံပူၤသ့ၣ်တဖၣ်အခံတချုးနီတစဲးဘၣ် ယတဲနၤ အဝဲန့ၣ်တဲတၢ်မ့ၢ်တၢ်တီလီၤ တလီၤဂာ်လိာ်သးနီတစဲးဘၣ်ဃးလီၤ. မ့ၢ်ကနၣ်ကနၣ်က့ၤန့ၣ် လီၤဟီၣ်ကံလီၤဟီၣ်ကၠးဒိၣ်မးလီၤ မၤဟးဂီၤဃီလီၤ အဝဲ Daniel စီၤမိၤၡ့ စီၤနိအၤ စီၤၡမူၤအ့လးသ့ၣ်တဖၣ်မံၤဃီလီၤလီၤ. တၢ်မ့ၢ်တၢ်မၤတဘၣ်ဘၣ်. တဲတဲတဲတၢ်ကဲအံၤတဲနၤ သရၣ်အိၣ်တဂၤ အကဲသရၣ်ဒိၣ်နီၤ အဖိန့ၣ် အဖိခွါ အဖိခွါလဲၤလဲၤ ပှၤန့ၣ်ဆှါမး ယတဲနၤ တယုၢ်အဖိမံၤလၢလံာ်စီဆှံပူၤနီတဖျၢၣ်ဘၣ်စ့ၢ် အဝဲယုၢ်ဝဲဒၣ်မံၤလၢအဂုၤအဂၤသ့ၣ်တဖၣ်လီၤ. ဒီးလၢအဟံၣ်န့ၣ် အဝဲ လၢညါထွံၣ်အိၣ်တဒု အယုၢ်ဝဲဒၣ်မံၤလၢကလီၤဝါကျိာ် Brownie, Brownie ထွံၣ်တဒုန့ၣ် ကမ့ၢ်အလွဲအ brown ဘၣ်သ့ အိၣ်လၢကစၢၢ်ခိၣ်နီၤ ကွၢ်တၢ်အိၣ်ဖှိၣ်လၢကစၢၢ်ခိၣ် ဒီးပှၤကစၢၢ်ခိၣ်ဟဲထီၣ်ဟဲလီၤဒီး တၢ်ယုၢ်ဝဲဒၣ်မံၤလၢ Brownie ဒီး Brownie ဒီး တၢ်ကလီၤဝါကျိာ် ပှၤကစၢၢ်ခိၣ်ကနၣ်ဝဲတသ့ ကိးဝဲဒၣ်တဘၣ် ပှၤကစၢၢ်ခိၣ်ကိးဒၣ်လၢ Brownie တဲဝဲ Brownie ဘျီဒီး တၢ်ကဲထီၣ်လၢပှၤဆိၣ်ဒီး စုပ့ၣ်တူစု Brownie ယဲန့ၣ်မး ပှၤကစၢၢ်ခိၣ်တဲဒၣ်ပၢၢ်ဒိၣ်န့ၣ် ထွံၣ်ဒုဒီး နကိးမးမံၤလၢ Brownie န့ၣ် မ့ၢ်ပကိးဘၣ်ဘူၣ်လီၤ တဲ ဒီးတၢ်မ့ၢ်ကဲဃဲၤဒီး တၢ်ပှၤကစၢၢ်ခိၣ်တၢ်ကနၣ်ဝဲတၢ်သီၣ်လိယဲန့ၣ်ဒီး ကိးဝဲဒၣ်ယဲန့ၣ်န့ၣ် Brownie ကဲကလၢ Brownie ဃီ တၢ်အဃိသတးန့ၣ်ဒီး တၢ်လၢယတဲပၠးတနံၤညါအံၤန့ၣ် အဝဲဒၣ်မ့ၢ်မံၤလၢလံာ်စီဆှံပူၤ လၢပှၤသူဝဲဒၣ်လၢပှၤကိးဝဲဒၣ်ပှၤယုၢ်န့ၢ်ပှၤဖိမံၤသ့ၣ်တဖၣ်မနုၤမတၤ တမ့ၢ်တၢ်လၢအတဂ့ၤဘၣ် တမ့ၢ်ဘၣ် မ့ၢ်တၢ်လၢအဂ့ၤလီၤ. မ့ၢ်တၢ်လၢအဂ့ၤလီၤ. ကြၢးလၢပကိးလီၤ. ဘၣ်မနုၤအဃိသတးလၢပဆၢမုၢ်လၢ် လၢပဖိသ့ၣ်တဖၣ်န့ၣ် ကလီၤဂာ်ဒ်သိးဒီး ပှၤလၢပကိးအမံၤလၢလံာ်စီဆှံပူၤသ့ၣ်တဖၣ်န့ၣ်လီၤ. အဃိသတးဒီးအဝဲန့ၣ်တမ့ၢ်တၢ်တြီဘၣ်နီၤ. ယတဲယဲအံၤဒီးတနီၤက့ၤကီး ဟ့ဟ့ ယဲအံၤမံၤလၢလံာ်စီဆှံပူၤယ့ၤ ပှၤတဂၤဒ်တဲဒၣ်တဘၣ်ယနၢ်ဘၣ် တမ့ၢ်ယဲန့ၣ်ဘၣ်နီၤ ဝံသးစူၤလီၤ. တမ့ၢ်ယတဲဆူးတဲဆါသုဘၣ်နီၤ. အိၣ်ဒၣ်တၢ်ဟ့ၣ်တၢ်အဒိဒီးပဟဲကတိၤ မၤလီၤနံၤလိာ်သးတစဲးတမှဲၤတၢ်လီၤ. တနံၤညါတဲဘၣ်စၢၤပှဲၤလီၤနီၤ တၢ်ဘျုးလီၤ.